တၢ်ဘျုးလီၤ. မုၢ်နံၤလၢကစၢ်ယွၤတ့ဝဲန့ၣ်မ့ၢ်ဒၣ်မုၢ်နံၤလၢအဂ့ၤကိးနံၤဒဲးလီၤ. ဘၣ်ဆၣ်ဒီး ခဲအံၤခ့ခါတၢ်ဆၢကတီၢ်လၢတၢ်မၤအသးသ့ၣ်တဖၣ်ဒုန့ၣ် မ့ၢ်ဝဲဒၣ်တၢ်မၤအသးလၢအတဂ့ၤလၢပဂီၢ်, ဒီးမ့ၢ်စ့ၢ်ကီးတၢ်မၤအသးလၢပတသးလီၤဝဲသ့ၣ်တဖၣ်လီၤ. ဘၣ်ဆၣ်မုၢ်နံၤကိးနံၤဒဲးန့ၣ် မ့ၢ်ဝဲဒၣ်မုၢ်နံၤအဂ့ၤကိးနံၤဒဲးလၢကစၢ်ယွၤဟ့ၣ်ပှၤ, ဒီးအဃိဒီးယနာ်သပှၢ်ကတၢၢ်လၢပဝဲသ့ၣ်ယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးန့ၣ် လၢပတဲလီၤပသးလၢနံၤလၢအဂ့ၤဝဲအံၤန့ၣ်စ့ၢ်ကီးန့ၣ် ကကဲနံၤလၢအဂ့ၤလၢပဝဲသ့ၣ်ကိးဒံနီၢ်ဂၤဒဲးအဂီၢ် ဒီးပကသူၣ်ခုသးခုဝဲဒၣ်လၢကစၢ်ယွၤအတၢ်ဟ့ၣ်ပှၤမုၢ်နံၤဝဲအံၤအဃိန့ၣ်လီၤ. ယစံးဘျုးက့ၤပှၤဘၣ်မူဘၣ်ဒါကိးဒံနီၢ်ဂၤဒဲးဘၣ်နီၤ, ခဲအံၤသရၣ်ဒိၣ် တၢ်အိၣ်ဖှိၣ်သရၣ်ဒုတအိၣ်လၢပသိးပကျါဘၣ်, ဘၣ်ဆၣ်ဒီး ယစံးဘျုးက့ၤအီၤလၢအဝဲဟ့ၣ်ယၤတၢ်ခွဲးတၢ်ယာ်ဃုာ်ဒီးပှၤမၤသကိးတၢ်သ့ၣ်တဖၣ် ပှၤဘၣ်မူဘၣ်ဒါသ့ၣ်တဖၣ်ကိးဒံနီၢ်ဂၤဒဲးလၢသုနာ်န့ၢ်ယၤဒီးသုကွဲမုာ်ယၤအဃိန့ၣ်လီၤ. အဝဲန့ၣ်တမ့ၢ်ဝဲဒၣ်တၢ်ဘၣ်ဆၢဘၣ်တီၢ်ဘၣ်, ဘၣ်ဆၣ်မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤတၢ်တိာ်ပာ်လၢပဂီၢ်လီၤ. မ့တမ့ၢ်လၢခ့ခါတၢ်အိၣ်သးဒ်အံၤအဃိန့ၣ် ပထံၣ်လီၤပသးသနာ်က့တညီဘၣ်ဘၣ်နီၤ, ပအိၣ်ဒၣ်လၢဝ့ၢ်တကူၣ်လီၤ. အါတက့ၢ် ပဝဲသ့ၣ်တဖၣ်န့ၣ် ပတဟးလၢတၢ်လီၢ်အဂၤဘၣ်, ပဘၣ်အိၣ်ဒၣ်လၢရူ, ဒီးပဘၣ်တနံၤဘၣ်တနံၤန့ၣ် ပဘၣ်အိၣ်ဒၣ်လၢအရူ, ဒီးတနွံဘၣ်တနွံပအိၣ်ဒၣ်လၢပလီၢ်ပကျဲလီၤဘၣ်နီၤ. မ့တမ့ၢ်လၢရူတၢ်ဖံးတၢ်မၤအဃိန့ၣ် ပဟးတတုၤလၢတၢ်လီၢ်နီတမံၤဘၣ်. ဘၣ်ဆၣ်ဒီးခီဖျိလၢဆၢကတီၢ်ဒီးမုၢ်နံၤဒ်အသိးအံၤအဃိန့ၣ် လၢတၢ်တဆိကမိၣ်ဘၣ်အပူၤ ဒီးကစၢ်ယွၤတၢ်ကတဲာ်ကတီၤသ့ၣ်တဖၣ်အဃိဒီး ပထံၣ်လိာ်ဘၣ်ပသးလၢမုၢ်ဂီၤဒီနၣ်ရံၣ်ညါအံၤန့ၣ် မ့ၢ်စ့ၢ်ကီးကစၢ်ယွၤအဘျုးအဖှိၣ်န့ၣ်လီၤ. ဒီးတနံၤညါအံၤ ယနီၢ်ကစၢ်ဒၣ်ဝဲဃုထၢထီၣ်ဝဲဒၣ်တၢ်ဂ့ၢ်ဖိဘၣ်နီၤ, အဝဲန့ၣ်န့ၣ်မ့ၢ်ဝဲဒၣ်တၢ်ဂ့ၢ်ဖိလၢယဖးဘၣ်ဝဲဒၣ်လၢယသကိးမုၣ်သရၣ်မုၣ်တဂၤ အဝဲကွဲး, အဝဲမ့ၢ်ဝဲဒၣ်ပှၤလၢအကွဲးလံာ်တဂၤဘၣ်နီၤ, ပှၤကွဲးလံာ်တဂၤ ဒီးအဝဲကွဲးဝဲဒၣ် ဒီးအဝဲဟ့ၣ်ဂံၢ်ဟ့ၣ်ဘါဝဲဒၣ် ပဝဲသ့ၣ် ပှၤမၤသကိးတၢ်သ့ၣ်တဖၣ်မ့ၢ် ပှၤခရံာ်ဖိသ့ၣ်တဖၣ်မ့ၢ်ဘၣ်နီၤ, လၢခ့ခါဆၢကတီၢ်ဝဲ ယဖးဒီးဘၣ်သူၣ်ဘၣ်သး, ဒီးအဝဲစ့ၢ်ကီးန့ၣ် တဂီၤညါအံၤ ယနီၢ်ကစၢ်ဒၣ်ဝဲ ယဟဲက့ၤဟ့ၣ်ခီဟ့ၣ်နီၤက့ၤဝဲဒၣ်တၢ်ဂ့ၢ်ဖိဝဲအံၤန့ၣ်လီၤ. အဝဲတဲဝဲဒၣ်အတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် အဝဲဃုထၢထီၣ်ဝဲနီၤ, ပဃုထၢထီၣ်ဝဲဒၣ် နီၢ်ကစၢ်ဒၣ်ဝဲဃုထၢထီၣ်ဝဲဒၣ်န့ၣ် လၢခံမိၤၡ့အဆၢဒိၣ် 15 အဆၢဖိ 16 မုၢ်ကပသရၣ်လၢပၢၢ်လီၢ်ဆ့ၣ်နီၤဖးဖျါတ့ၢ်ဝဲဒၣ်ဝံၤလံအသိးန့ၣ်လီၤ. ဒီးတၢ်ဂ့ၢ်ခိၣ်တီလၢတဂီၤညါအံၤ ပကဟံးန့ၢ်ဝဲဒၣ်တၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ် ယွၤမ့ၢ်ဝဲဒၣ်ယတၢ်မၤနၢၤလီၤ. ယွၤမ့ၢ်ယတၢ်မၤနၢၤလီၤ. မ့မ့ၢ်လၢ ပှၤကလီၤဝါကလီၤန့ၣ် ပကတဲဝဲဒၣ် The Lord is my banner ဘၣ်နီၤ. ဖဲလၢယဃုဝဲဒၣ်လၢ banner န့ၣ် လၢကလီၤဝါ ပှၤကညီကျိာ်န့ၣ် ယဃုဝဲဒၣ်တဘၣ်ဘၣ်နီၤ. ယကွၢ်လၢပှၤကညီ dictionary အပူၤနာ်က့န့ၣ် ယဃုဝဲဒၣ်တဘၣ်အဃိဒီး ယတဲက့ၤဒၣ်လၢ ယကျိၣ်ထံဒၣ်လၢ ယွၤမ့ၢ်ယတၢ်မၤနၢၤလီၤ. The Lord is my banner. ထာဝရဘုရားသည် ကျွန်ုပ်၏ အောင်လံ န့ၣ် လၢပယီၤကျိာ်န့ၣ် ထာဝရဘုရားသည် ကျွန်ုပ်၏ အောင်လံ မ့ၢ်နီၤ. ပမ့ၢ်ကွၢ်တၢ်ကတိၤဖိအိၣ်ဝဲဒၣ်တဘီ, ကလီၤဝါတၢ်ကတိၤဖိအိၣ်ဝဲဒၣ်တဘီလၢ life is a battle နီၤ. ပတၢ်အိၣ်မူန့ၣ်မ့ၢ်ဝဲဒၣ် တၢ်ဒူၣ်လီၤ. ပဘၣ်ဒူၣ်တၢ်လီၤ. ဘဝဆိုတာ တိုက်ပွဲပဲ မ့ၢ်နီၤ. ပထံၣ်ဘၣ်လၢပယီၤစ့ၢ်ကီးတဲဝဲဒၣ်ဒ်န့ၣ်လီၤ. တၢ်ကတိၤဖိဝဲအံၤန့ၣ် ခဲအံၤန့ၣ် မ့ၢ်ဝဲဒၣ်တၢ်လၢအဘၣ်လီၢ်ဘၣ်စးဒိၣ်မးအသးဒီးပဝဲသ့ၣ်ခ့ခါတၢ်ဆၢတၢ်ကတီၢ်ဖဲအံၤန့ၣ်လီၤ. ဘၣ်မနုၤလဲၣ်န့ၣ် ခဲအံၤပသ့ၣ်ညါဘၣ်လီၤ. ပထံကီၢ်ပတၢ်အိၣ်သးသ့ၣ်တဖၣ် ပှၤအါဒံအါဂၤ ထံဖိကီၢ်ဖိသ့ၣ်တဖၣ် ကိးနံၤကိးနံၤ ကိးသတြီထီၣ်ဝဲဒၣ်လၢကဒိးန့ၢ်ဘၣ်က့ၤဝဲဒၣ် တၢ်မုာ်တၢ်ခုၣ်ဘၣ်နီၤ. ဒီးတနံၤဘၣ်တနံၤန့ၣ် ပဒုးတၢ်ယၤတၢ်လၢကျဲအါဘိလီၤ. တနီၤနီၤန့ၣ် ဒုးတၢ်လၢ online ဖီခိၣ်ဘၣ်နီၤ. တနီၤန့ၣ် ထီၣ်လၢကျဲမုၢ်ခိၣ် ဒီးကိးသတြီထီၣ်လၢကဒိးန့ၢ်ဘၣ်က့ၤဝဲဒၣ် တၢ်မ့ၢ်တၢ်တီသ့ၣ်တဖၣ် ဒီးပကဒိးန့ၢ်ဘၣ်က့ၤတၢ်သဘျ့သ့ၣ်တဖၣ်အဂီၢ်န့ၣ်လီၤ. အဃိဒီးပထံၣ်ဘၣ်ဝဲဒၣ် ပှဲၤမဲာ်ပှဲၤနါလီၤ. ပဝဲသ့ၣ်တဖၣ်ကိးဒံနီၢ်ဂၤဒဲးလၢပသးပူၤစ့ၢ်ကီးန့ၣ် တနံၤဘၣ်တနံၤ တမ့ၢ်ထဲလၢပလဲၤဒုးတၢ်လၢပှၤဂၤမး မ့ၢ်ဝဲဒၣ်တၢ်ဒုးဘၣ်. ပနီၢ်ကစၢ်ဒၣ်ဝဲ လၢပသးပူၤစ့ၢ်ကီးန့ၣ် တဘျီတခီၣ်ပဘၣ်ဒုးတၢ်ယၤတၢ်လၢပနီၢ်ကစၢ်ဒၣ်ဝဲပပူၤန့ၣ်လီၤ. ပသးန့ၣ်အိၣ်ဝဲဒၣ်ခံဖျၢၣ်ဘၣ်နီၤ. သးအသူဒီးသးအဝါ အိၣ်ဝဲဒၣ်ခံဖျၢၣ်လီၤ. ပသးအဝဲန့ၣ်န့ၣ် ပသးအသူလၢအတဂ့ၤဝဲန့ၣ်န့ၣ် မ့ၢ်မၤနၢၤကွံာ်ဝဲဒၣ် ပသးအဝါလၢအဂ့ၤတဖျၢၣ်အီၤန့ၣ် ပသ့ၣ်ညါဘၣ်လီၤ. ပလီၤတဲာ်ဝဲဒၣ်လၢမုၣ်ကီၤလံၢ်တၢ်လ့တၢ်ပစီသ့ၣ်တဖၣ်အစုပူၤန့ၣ်လီၤ. တနံၤဘၣ်တနံၤန့ၣ် ပကအီၣ်တၢ်အဂီၢ်မ့ၢ်ဂ့ၤ, ပကလဲၤတၢ်အဂီၢ်မ့ၢ်ဂ့ၤ, တၢ်လီၢ်လၢပကြၢးလဲၤ, တၢ်လီၢ်လၢပတကြၢးလဲၤ, တၢ်လၢပကြၢးအီၣ်, တၢ်လၢပတကြၢးအီၣ်သ့ၣ်တဖၣ်အဖီခိၣ်စ့ၢ်ကီးန့ၣ် ပဘၣ် ရွေးချယ် ဘၣ်နီၤ, ပဘၣ်ရွေးချယ်ဝဲဒၣ်. ဘၣ်ဆၣ်န့ၣ် လၢပတၢ်ဃုထၢကမၣ် ခီဖျိလၢပသးလၢအဝါတဖျၢၣ်န့ၣ် ပဒုးက့ၤဝဲဒၣ်သးအသူတဖျၢၣ်တန့ၢ်အဃိဒီး ပသ့ၣ်ညါဘၣ်လၢပတၢ်ဃုထၢသ့ၣ်တဖၣ်ကမၣ်ဝဲဒၣ်, ဒီးပလဲၤတုၤဝဲဒၣ်လၢ မုၣ်ကီၤလံၢ်တၢ်လ့တၢ်ပစီသ့ၣ်တဖၣ်န့ၣ်လီၤ. တနံၤညါအံၤစ့ၢ်ကီးန့ၣ် ပဝဲသ့ၣ်တဖၣ်န့ၣ် ပဒုးတၢ်, ပဒုးတၢ်လၢမတၤလဲၣ်, ပဒုးတၢ်လၢမုၣ်ကီၤလံၢ်န့ၣ်လီၤ. ပဒုးတၢ်လၢမုၣ်ကီၤလံၢ်န့ၣ်လီၤ. အဃိဒီးတၢ်ဒုးတၢ်ယၤ မ့ၢ်အိၣ်မးတၢ်မၤနၢၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ပဝဲသ့ၣ်ပှၤအါဒံအါဂၤန့ၣ် ပအဲၣ်ဒိးအိၣ်ဒၣ်လီၤဆီဒၣ်တၢ် ပဝဲသ့ၣ်ပှၤကလုာ်ပှၤကညီန့ၣ် ပမ့ၢ်ပှၤလၢအခုၣ်မုာ်သ့ၣ်တဖၣ်လီၤ. ပတအဲၣ်ဒိး ဥစၢ်ဘၣ်နီၤ ပတအဲၣ်ဒိးကွၢ်ဆၢၣ်မဲာ် တၢ်သဘံၣ်ဘုၣ်သ့ၣ်တဖၣ်မ့ၢ်ဂ့ၤနီၤ တၢ်ရှုပ်ယှက်ခတ်ဘၣ်ပသးသ့ၣ်တဖၣ်န့ၣ် ပတသးလီဘၣ်ဘၣ်နီၤ. ပအဲၣ်ဒိးအိၣ်ဒၣ်မုာ်မုာ်ခုၣ်ခုၣ်ဖိ အေးအေးဆေးဆေးဖိဘၣ်နီၤ ပတၢ်အိၣ်မူဖိန့ၣ် ဘၣ်ဆၣ်ဒီး ပတအဲၣ်ဒိး ဥစၢ်ဘၣ်မး ပတအဲၣ်ဒိးလဲၤခီဖျိဝဲဒၣ်တၢ်ဒုးတၢ်ယၤသ့ၣ်တဖၣ်ဘၣ်. ဘၣ်ဆၣ်ဒီးတၢ်အဝဲသ့ၣ်တဖၣ်န့ၣ် ပကဘၣ်လဲၤခီဖျိအီၤလီၤ. ဘၣ်ဆၣ်တလိၣ်လၢပသးကိၢ်သးဂီၤလၢတၢ်အဝဲသ့ၣ်တဖၣ်အဖီခိၣ်ဘၣ်. ဘၣ်မနုၤလဲၣ်န့ၣ် ကစၢ်ယွၤလၢအတ့ပှၤန့ၣ် အဝဲန့ၣ်မ့ၢ်ဝဲဒၣ် ကစၢ်ယွၤလၢပသ့ၣ်ညါအီၤတဂၤ ကစၢ်ယွၤလၢအတ့ပှၤတဂၤန့ၣ် အဝဲန့ၣ်မ့ၢ်ဝဲဒၣ် ပတၢ်မၤနၢၤအပနီၣ်ဘၣ်နီၤ မ့ၢ်ဝဲဒၣ်ကစၢ်ယွၤ အောင်မြင်မှုကို ပေးသော ဘုရား ဘၣ်နီၤ. အဃိဒီးတလိၣ်ဝဲဒၣ်လၢပသးကိၢ်သးဂီၤတၢ်ဘၣ်န့ၣ်လီၤ. အဃိဒီး တဘျီတခီၣ်လၢပတၢ်အိၣ်မူပူၤ တၢ်မၤနၢၤလၢပဒိးန့ၢ်တ့ၢ်သ့ၣ်တဖၣ်န့ၣ် တဘျီတခီၣ်န့ၣ် ပကဆိကမိၣ်ဝဲဒၣ်လၢ အဝဲန့ၣ်မ့ၢ်ဝဲဒၣ်လၢ ယမၤဝဲဒၣ်လၢယနီၢ်ကစၢ်အဃိသတး ယဒိးန့ၢ်လီၤ. ဘၣ်ဆၣ် ပဝဲသ့ၣ်ပှၤခရံာ်ဖိသ့ၣ်တဖၣ်န့ၣ် တမ့ၢ်ဒ်န့ၣ်ဘၣ်. တၢ်မၤနၢၤလၢပဒိးန့ၢ်ခဲလၢာ်န့ၣ်မ့ၢ်ဝဲဒၣ် တၢ်ဟဲလၢကစၢ်ယွၤလီၤ. မ့ၢ်ဒၣ်ကစၢ်ယွၤဆိၣ်ဂ့ၤပှၤလီၤ. မ့မ့ၢ်လၢ other religion ဘၣ်နီၤ ပမ့ၢ်ကွၢ်ဝဲဒၣ်လၢ ပှၤတၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်ဒ်န့ၣ် အါတက့ၢ်အဝဲသ့ၣ် ငါလုပ်မှ ငါရတာ ဘၣ်နီၤ အဝဲသ့ၣ်အ concept အီၤန့ၣ်ဒ်န့ၣ် ဘၣ်ဆၣ်ပဝဲသ့ၣ်တဖၣ်အီၤန့ၣ် မ့ၢ်ဝဲဒၣ် တၢ်ခဲလၢာ်လၢပမၤအီၤန့ၣ်မ့ၢ်ဝဲဒၣ် ဒီးတၢ်မၤနၢၤလၢပဒိးန့ၢ်န့ၣ် မ့ၢ်ဒၣ် ကစၢ်ယွၤဟ့ၣ်ပှၤ ဒီးကစၢ်ယွၤမ့ၢ်ဝဲဒၣ်ပတၢ်မၤနၢၤန့ၣ်လီၤ. အဃိဒီးပမ့ၢ်ကွၢ်ဝဲဒၣ်လၢစီၤဒၤဝံးအတၢ်အိၣ်မူပူၤန့ၣ်နီၤ ပကထံၣ်ဘၣ်ဝဲဒၣ်လီၤ. စီၤဒၤဝံးအဝဲမ့ၢ်ပှၤဆံးဆံးဖိတဂၤလီၤ. အဝဲဘၣ်လဲၤဒုးတၢ်လၢစီၤကၤလံယၤလီၤနီၤ. စီၤကၤလံယၤလီၤ. ဖဲန့ၣ်န့ၣ် ပမ့ၢ်ကွၢ်ဝဲဒၣ်စီၤကၤလံယၤအနီၢ်ကစၢ်အက့ၢ်အဂီၤ ဒီးစီၤဒၤဝံးအက့ၢ်အဂီၤန့ၣ် ဖှဲန့ၣ်စကွဲလီၤဘၣ်နီၤ. တလိုက်ဖက်လီၤအသးနီတစဲးဘၣ်. ပမ့ၢ်ကွၢ်လၢပှၤကညီအတၢ်ထံၣ်စ့ၢ်ကီးန့ၣ် ကမၤနၢၤတၢ်အဂီၢ်န့ၣ် တမ့ၢ်တၢ်လၢအညီဘၣ်. စီၤကၤလံယၤစ့ၢ်ကီး အဝဲမ့ၢ်ကွၢ်ဝဲဒၣ်စီၤဒၤဝံးန့ၣ် အဝဲကတဲဝဲဒၣ် ပှၤဖိတဂၤအံၤန့ၣ် အိၣ်ဒၣ်ဆံးကိာ်ဖိလီၤဘၣ်နီၤ လက်တောက်လောက်ပဲ ရှိတယ်. ယတပျံၤအီၤဘၣ်, တလိၣ်လၢယပျံၤအီၤဘၣ်. ယမ့ၢ်မၤအီၤတဘီန့ၣ် အဝဲကဟးဂူာ်ဟးဂီၤကွံာ်လီၤ. ဘၣ်ဆၣ်ဒီးစီၤကၤလံယၤ အဝဲတပာ်သူၣ်ပာ်သးဒီး အဝဲတသ့ၣ်ညါဝဲဒၣ်လၢစီၤဒၤဝံးအနီၢ်ကစၢ် မ့ၢ်အိၣ်ဆံးကိာ်ဖိ, လၢစီၤဒၤဝံးအစုပူၤ မ့ၢ်အိၣ်ဒၣ်ထဲလၢာ်ဘျုးဖိ, ဘၣ်ဆၣ်ဒီး လၢစီၤဒၤဝံးအလီၢ်ခံန့ၣ် ပှၤလၢအအိၣ်န့ၣ်မ့ၢ်ဝဲဒၣ် ပှၤလၢအသ့တၢ်လၢာ်တဂၤ, တၢ်မၤနၢၤအကစၢ်န့ၣ်အိၣ်ဝဲဒၣ်လၢစီၤဒၤဝံးအအိၣ်န့ၣ် အဝဲသ့ၣ် အဝဲတပာ်သူၣ်ပာ်သးဘၣ်. အဃိဒီးအဝဲဆိကမိၣ်စံးဘၣ်ဝဲဒၣ်အဒုၣ်ဒါတဂၤအံၤ လၢကဒုးတၢ်လၢအီၤအဃိဒီးပထံၣ်ဘၣ်လီၤ. စီၤဒၤဝံးနီၢ်ကစၢ်ဒၣ်ဝဲ အဝဲမၤနၢၤကွံာ်ဝဲဒၣ် စီၤကၤလံယၤ, ပှၤလၢအဒိၣ်ဒိၣ်သွါသွါတဂၤအံၤန့ၣ် အဝဲမၤနၢၤကွံာ်ဝဲဒၣ်လီၤ. ဘၣ်ဆၣ်ဒီးပသ့ၣ်ညါဘၣ်လီၤ. အဝဲစ့ၢ်ကီးန့ၣ် တမ့ၢ်ဝဲဒၣ်ထဲ စီၤဒၤဝံး အဝဲအနီၢ်ကစၢ်ဒၣ်ဝဲ အတၢ်မၤနၢၤဘၣ်. အဝဲန့ၣ်န့ၣ်မ့ၢ်ဝဲဒၣ် ကစၢ်ယွၤလၢအမ့ၢ်ဝဲဒၣ်တၢ်မၤနၢၤကစၢ်တဂၤအံၤန့ၣ် ဟ့ၣ်အီၤတၢ်ခွဲးတၢ်ယာ်ဒီး အိၣ်ဒီးအီၤအဃိဒီး အဝဲမၤနၢၤဝဲဒၣ်တၢ်န့ၣ်လီၤ. အဃိဒီးပမ့ၢ်ကွၢ်ဝဲဒၣ်လၢလံာ်စီဆှံသ့ၣ်တဖၣ်အပူၤန့ၣ် လီၤဆီဒၣ်တၢ်လၢလံာ်စီဆှံအလီၢ်တကတြူၢ်အပူၤန့ၣ် ပကထံၣ်ဘၣ်ဝဲဒၣ် ဒီးပကဖးဘၣ်ဝဲဒၣ်အါကံလီၤဘၣ်နီၤ. ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒ်န့ၣ်အသိးပှၤလၢအကွၢ်ဆၢၣ်မဲာ်တၢ်ဒုးတၢ်ယၤဒီးကစၢ်ယွၤလၢအအိၣ်ဒီးအဝဲသ့ၣ်တဖၣ်, ပှၤလၢအအိၣ်ဒီးကစၢ်ယွၤ ဒီးကစၢ်ယွၤအိၣ်ဒီးအဝဲသ့ၣ်တဖၣ်န့ၣ် ပသ့ၣ်ညါဘၣ်လီၤ. အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်မၤနၢၤန့ၣ်လီၤ. ပမ့ၢ်ကွၢ်လၢပဖိသၣ်လံၤလံၤန့ၣ် ပနၢ်ဟူဘၣ် စီၤယိၤသးအတၢ်အိၣ်မူ, အဝဲစီၤယိၤသးဖိအတၢ်အိၣ်မူန့ၣ် အဝဲကဲထီၣ်ဝဲဒၣ်တၢ်ဆိၣ်ဂ့ၤန့ၣ် အဝဲန့ၣ်တမ့ၢ်ထဲလၢအဝဲအတၢ်ဂ့ၤတၢ်ဝါတမံၤအဃိဘၣ်. မ့ၢ်လၢကစၢ်ယွၤအိၣ်ဒီးအီၤအဃိ, မ့ၢ်လၢကစၢ်ယွၤပၢၤအီၤအဃိ, တနံၤဘၣ်တနံၤ အဝဲဒုးတၢ်လီၤ. အဝဲဘၣ်ဒုးတၢ်ဒီးမုၣ်ကီၤလံၢ်, အဝဲဘၣ်ဒုးတၢ်ဒီး ပသ့ၣ်ညါဘၣ်လီၤ တၢ်လ့တၢ်ပစီသ့ၣ်တဖၣ်, အဝဲဘၣ်ဒုးတၢ်ဒီးတၢ်အဝဲန့ၣ်သ့ၣ်တဖၣ်လီၤ. ဘၣ်ဆၣ်ဒီးအဝဲ ခီဖျိလၢယွၤအိၣ်ဒီးအီၤ အဝဲဟံးဃာ်ဝဲဒၣ်ယွၤအဃိန့ၣ် ပထံၣ်ဘၣ်ဝဲဒၣ်လၢ အဝဲန့ၣ်မၤနၢၤတၢ်လီၤ. ဒ်န့ၣ်အသိးစီၤဒၤနံးယ့လး အဝဲတၢ်အိၣ်မူစ့ၢ်ကီး မ့ၢ်ပှၤသးစၢ်ဖိလီၤ. ဘၣ်ဆၣ် အဝဲအိၣ်ဒီးယွၤထီဘိအဃိဒီး ဒီးကစၢ်ယွၤစ့ၢ်ကီးအဲၣ်အီၤ, ကစၢ်ယွၤအိၣ်ဒီးအီၤအဃိဒီး အဝဲဒိးန့ၢ်ဘၣ်တၢ်မၤနၢၤလီၤ. ဒ်န့ၣ်အသိး နီၢ်အ့စတၢ်စ့ၢ်ကီး လၢအပှၤကလုာ်အဂီၢ် လၢအထံအကီၢ်အဂီၢ် အဝဲန့ၣ် ဘၣ်ဒုးတၢ်အီၤ ဘါထုကဖၣ်, အဝဲဘၣ်ဒုးတၢ်လၢအထံကီၢ်ဒီးအပှၤကလုာ်အဂီၢ်, အဝဲအါကိးဒၣ်ကစၢ်ယွၤလီၤ. အဝဲပာ်ဂံၢ်ပာ်ဘါဒၣ်ထဲကစၢ်ယွၤလီၤအဃိဒီး ပထံၣ်ဘၣ်လၢအဝဲသ့ၣ်အတၢ်အိၣ်မူခဲလၢာ်န့ၣ် အဝဲသ့ၣ်ဒိးန့ၢ်ဘၣ်တၢ်မၤနၢၤလီၤ. ပှၤလၢအပာ်ဒိၣ်ဝဲဒၣ်ယွၤန့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်မၤနၢၤခဲလၢာ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိဒီးဖဲလၢလံာ်ခံမိၤၡ့အဆၢဒိၣ် 17, 15 ဘၣ်နီၤ, ဖဲန့ၣ်န့ၣ် မုၢ်ကပှၤပၢၤလီၢ်ဆ့ၣ်နီၤစ့ၢ်ကီးဖးဖျါထီၣ်ဝဲဒၣ်ဘၣ်နီၤ. ဒီးစီၤမိၤၡ့မၤတၢ်လုၢ်လီၢ် ဒီးကိးဝဲအမံၤလၢယွၤနံၣ်စံးလီၤ. ယွၤနံၣ်စံးဘၣ်နီၤ, အဝဲန့ၣ်လၢကလီၤဝါကျိာ်န့ၣ် တဲလၢ banner ဘၣ်နီၤ, လၢပယီၤကျိာ်န့ၣ်တဲဝဲဒၣ်လၢ ယဟီဝၤနံၣ်စံးဘၣ်နီၤ, နံၣ်စံး ဖဲန့ၣ်န့ၣ်လီၤ. အဃိဒီးပထံၣ်ဘၣ်ဝဲဒၣ်လၢခံမိၤၡ့အဆၢဒိၣ် 17 အပူၤန့ၣ် ပမ့ၢ်ဖးကွၢ်ဝဲဒၣ်ဒီးတဆၢ ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ်နီၤ, စီၤမိၤၡ့ အဝဲသ့ၣ်ဖးဖဲလၢအဝဲဒီးပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ဖဲလၢအိၣ်လၢပှၢ်မုၢ်ကနၢဆၢကတီၢ်န့ၣ်နီၤ, ဖဲအဝဲသ့ၣ်တုၤဝဲဒၣ်လၢတၢ်လီၢ်လၢအမ့ၢ်ဝဲဒၣ် အမ့ၢ်ဝဲဒၣ်ရဖံဒံန့ၣ်, ဖဲန့ၣ်န့ၣ် ပှၤမၤလ့ဖိသ့ၣ်တဖၣ်န့ၣ် အဝဲသ့ၣ်ဟဲဝဲဒၣ်လၢစီၤမိၤၡ့ဒီးအပှၤအံၣ်စရ့လးဖိသ့ၣ်တဖၣ်အအိၣ် ဒ်သိးဒီးအဝဲကဟဲဒုးတၢ်လီၤ. ဖဲန့ၣ်န့ၣ် စီၤမိၤၡ့န့ၣ် အဝဲတဲဝဲဒၣ်စီၤယိၤၡူဒ်လဲၣ်န့ၣ်နီၤ, ဃုထၢထီၣ်ပှၤလၢနအဲၣ်ဒိးဃုထၢသ့ၣ်တဖၣ်, ဃုထၢထီၣ်ပှၤလၢနကဒုးတၢ်လၢနၤသ့ၣ်တဖၣ် ဃုထၢအီၤဖဲနစိတ်ကြိုက်, ဖဲနစိတ်ကြိုက် ဃုထၢထီၣ်ပှၤသ့ၣ်တဖၣ်, ဒီးခဲမုၢ်ဆ့ၣ်န့ၣ်လဲၤဒုးတၢ်, မ့မ့ၢ်ယၤ စီၤမိၤၡ့ ဒီးစီၤမိၤၡ့ဒီးအသကိးသၢဂၤဘၣ်နီၤ, ဖဲန့ၣ်န့ၣ် စီၤအၤဟရိၣ်ဒီးစီၤဃုာ် ပဝဲသ့ၣ်သၢဂၤန့ၣ် ပကလဲၤထီၣ်ဝဲဒၣ်လၢကစၢၢ်ဒီခိၣ်ဘၣ်နီၤ, တၢ်စိခိၣ်အဖီခိၣ်, မ့မ့ၢ်စီၤမိၤၡ့တဲဒၣ် သးကဖီၣ်တံၢ်ဃာ်ဝဲဒၣ် ဘၣ်နီၤ ယွၤ တောင်ဝှေး ဘၣ်နီၤ, သးကဖီၣ်တံၢ်ဃာ်ဝဲဒၣ်, အဝဲန့ၣ်ဒီး သးကယူၢ်ထီၣ်ဃာ်သးစု, သုဆၢန့ၣ်သုဒုးတၢ်, အဝဲတဲဒၣ်စီၤယိၤၡူ, နၤန့ၣ်နဒုးတၢ်, ယၤန့ၣ်ယကဖီၣ်ဃာ်အဝဲန့ၣ်ဒီး ယကကိးထီၣ်ယွၤဘၣ်နီၤ. ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လီၤ လၢသီတနံၤဂီၤဂီၤန့ၣ် အဝဲစီၤမိၤၡ့ဒီး အဝဲစီၤအၤဟရိၣ်ဒီးစီၤဃုာ်သၢဂၤန့ၣ် အဝဲသ့ၣ်လဲၤထီၣ်ဝဲဒၣ်လၢတၢ်ဒီခိၣ်လီၤ. လဲၤထီၣ်ဝဲဒၣ်လၢတၢ်ဒီခိၣ် ဒ်သိးကဒုးတၢ်, ကကိးသတြီထီၣ်ဝဲဒၣ်လၢကစၢ်ယွၤအအိၣ်, မ့မ့ၢ်စီၤယိၤၡူအံၤန့ၣ် အဝဲဘၣ်လဲၤဒုးတၢ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ဖဲလၢဂီၤဂီၤအဆၢကတီၢ်န့ၣ် စီၤမိၤၡ့န့ၣ် အဝဲယူၢ်ထီၣ်ဝဲဒၣ်အစုဆူကစၢ်အအိၣ်, ယူၢ်ထီၣ်ဝဲဒၣ်အစုဆူတၢ်ဖီခိၣ် ဒီးအဝဲကိးထီၣ်ဝဲဒၣ်ယွၤန့ၣ်လီၤ. ဖဲန့ၣ်ပထံၣ်ဘၣ်လီၤ, ဖဲန့ၣ်အဝဲကိးထီၣ်ယွၤဒီး စီၤယိၤၡူဒုးတၢ်လီၤ. စီၤယိၤၡူ ဖဲလၢစီၤမိၤၡ့အဝဲမ့ၢ်ယူၢ်ထီၣ်ဃာ်အစုဒီးမ့ၢ်ကိးထီၣ်ယွၤန့ၣ် စီၤယိၤၡူဒုးတၢ်နၢၤဝဲဒၣ်လီၤ. ဘၣ်ဆၣ်ဒီး အဝဲမ့ၢ်ပာ်လီၤဘၣ်အစု အစုမ့ၢ်လီၤန့ၣ် ပသ့ၣ်ညါဘၣ်လၢ ပှၤမၤလ့ဖိသ့ၣ်တဖၣ် အဝဲသ့ၣ်မၤနၢၤတၢ်လီၤ. ပသ့ၣ်ညါဘၣ် ဖဲန့ၣ်န့ၣ် အဝဲအစုကဘှံးထဲလဲၣ်ဘၣ်နီၤ, အစုကဘှံးထဲလဲၣ် ပမ့ၢ်ဆိကမိၣ်ကွၢ်. အဃိဒီးပထံၣ်ဘၣ်ဝဲဒၣ်လၢစီၤဃုာ်ဒီးစီၤအၤဟရိၣ်ခံဂၤန့ၣ် အဝဲသ့ၣ်ဘၣ်ယီၢ်စၢၤဝဲဒၣ်ဘၣ်နီၤ, ဘၣ်ယီၢ်စၢၤဝဲဒၣ်စီၤမိၤၡ့အစု ဒ်သိးဒီးအစုသုတဘှံးဒီးအစုသုတလီၤပဲတဂ့ၤ, ဒ်သိးဒီးအဝဲသ့ၣ်သုတ အဃိစးဘၣ်နီၤ သုတရှုတဂ့ၤအဂီၢ်ဘၣ်နီၤ, ပထံၣ်ဘၣ်လၢအဝဲသ့ၣ်ဘၣ်ယီၢ်ဃာ်ဝဲဒၣ် ဘၣ်ဖီၣ်ဃာ်န့ၢ်ဝဲဒၣ်စီၤမိၤၡ့အစုန့ၣ်လီၤ. အဃိဒီးစးထီၣ်လၢမုၢ်ဂီၤ ဒီးတုၤလီၤလၢမုၢ်ဟါဘၣ်နီၤ, အဝဲသ့ၣ်ဒုးတၢ်ဒီတနံၤလီၤ. တုၤလီၤလၢမုၢ်ဟါမး ပထံၣ်ဘၣ်ဝဲဒၣ်လၢတၢ်ဒုးဝဲန့ၣ်ဝံၤ ဒီးစီၤယိၤၡူစ့ၢ်ကီးန့ၣ် အဝဲမၤနၢၤတၢ်လီၤ. အဝဲန့ၣ်န့ၣ် တမ့ၢ်ထဲလၢ တမ့ၢ်လၢစီၤယိၤၡူအတၢ် ဦးဆောင်မှု တမ့ၢ်လၢစီၤယိၤၡူအတၢ်လဲၤဒုးတၢ်အဃိဘၣ်, တမ့ၢ်လၢစီၤမိၤၡ့အဝဲကိးထီၣ် တမ့ၢ်လၢစီၤမိၤၡ့အတၢ် ဦးဆောင်မှု အဃိဘၣ်, မ့ၢ်ဒၣ်လၢကစၢ်ယွၤအိၣ်ဒီးအဝဲသ့ၣ်အဃိလီၤ. အဝဲသ့ၣ်မ့ၢ်တကိးထီၣ်ယွၤအဃိန့ၣ် ပသ့ၣ်ညါဘၣ်လီၤ, အဝဲသ့ၣ်ရှုလီၤ. ဘၣ်ဆၣ်ဒီးအဝဲသ့ၣ်ကိးထီၣ်ယွၤအဃိန့ၣ် အဝဲသ့ၣ်မၤနၢၤတၢ်န့ၣ်လီၤ. အဃိဒီး ဖဲန့ၣ်န့ၣ် စီၤမိၤၡ့န့ၣ် အဝဲလၢအဝဲတၢ်လီၢ်လၢအဝဲလဲၤထီၣ်ဝဲဒၣ်အလီၢ်န့ၣ် အဝဲပာ်ဒ်မၤက့ၤဝဲဒၣ်တၢ်လုၢ်အလီၢ် ဒီးကိးဝဲဒၣ်အမံၤလၢ ယွၤနံၣ်စံၣ်လီၤ. ယွၤမ့ၢ်ဝဲဒၣ်တၢ်မၤနၢၤလီၤ. ထာဝရဘုရား အောင်လံဖြစ်တယ်ဆိုပြီးတော့မှ အဝဲကိးထီၣ်ဝဲဒၣ်ဒ်န့ၣ်လီၤ. အဃိဒီးပထံၣ်ဘၣ်ဝဲဒၣ်လီၤ လၢပတၢ်အိၣ်မူပူၤသနာ်က့ ပဝဲသ့ၣ်တဖၣ် ပှၤဟီၣ်ခိၣ်ဖိသ့ၣ်တဖၣ် ပမ့ၢ်အဆက်ပြတ်ဝဲဒၣ် မျက်ခြည်ပြတ်ဝဲဒၣ် ပမ့ၢ်တထံၣ် ပမ့ၢ်မျက်ခြည်ပြတ်ဝဲလၢကစၢ်ယွၤန့ၣ် ပကရှုလီၤ, ပကနုာ်လီၤဆူမုၣ်ကီၤလံၢ်တၢ်လ့တၢ်ပစီစုပူၤလီၤ. ဘၣ်ဆၣ်ဒီးပအဆက်အသွယ်မ့ၢ်အိၣ်လၢကစၢ်ယွၤထီဘိန့ၣ်နီၤ, ပ connection မ့ၢ်ဂ့ၤလၢကစၢ်ယွၤထီဘိန့ၣ် ပလီၤကွံာ်ဝဲဒၣ်လၢဒုၣ်ဒါသ့ၣ်တဖၣ်အစုပူၤတသ့ဘၣ် တန့ၢ်ဘၣ်. ဘၣ်မနုၤလဲၣ်န့ၣ် ကစၢ်ယွၤလၢအမၤနၢၤတၢ်တဂၤန့ၣ် အိၣ်ဝဲဒၣ်လၢပဝဲသ့ၣ်ပခီအဃိန့ၣ်လီၤ. အဃိဒီးပဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးလၢပတၢ်အိၣ်မူပူၤန့ၣ် ဒ်သိးဒီးပသုတမျက်ခြည်ပြတ်လၢကစၢ်ယွၤအဂီၢ်ဘၣ်နီၤ, ပ connection ကမံဝဲဒၣ်လၢကစၢ်ယွၤအအိၣ်ထီဘိတထံၣ်ဃီအဂီၢ်စ့ၢ်ကီးန့ၣ် လိၣ်ဝဲဒၣ်န့ၣ်လီၤ. ဒီးဖဲလၢခံကွဲးနီၣ်တၢ်အဆၢဒိၣ် 20 စ့ၢ်ကီး ပမ့ၢ်အိၣ်ဝဲဒၣ်ဒီတဆၢအဃိဒီး ပမ့ၢ်က့ၤတုၤလၢဟံၣ်န့ၣ် ပကက့ၤဖးဘၣ်နီၤ, ပကက့ၤဖးဖဲန့ၣ် ခံကွဲးနီၣ်တၢ်အဆၢဒိၣ် 20 ဒီ 10 န့ၣ် ပထံၣ်ဘၣ်စ့ၢ်ကီးလီၤ. ထံကီၢ်သၢဘ့ၣ်လၢအမ့ၢ်ဝဲဒၣ် ပှၤမိၤအၤဖိ, ပှၤအၤမိၣ်ဖိဒီးပှၤမူနၢ်ဖိသ့ၣ်တဖၣ်န့ၣ် အဝဲသ့ၣ်ဟဲဝဲဒၣ်လၢစီၤယဟိၤၡဖးအအိၣ်, ဟဲဝဲဒၣ်လၢစီၤယဟိၤၡဖးအအိၣ် ဒ်သိးဒီးအဝဲသ့ၣ်ကဒုးတၢ်လီၤ. ဖဲန့ၣ်အခါန့ၣ် စီၤယဟိၤၡဖးန့ၣ် အဝဲပျံၤတၢ်, အဝဲပျံၤတၢ်ဒီးအဝဲဃၣ်ဝဲဒၣ်အသး, အဝဲပျံၤတၢ်ဒီးအဝဲဃၣ်ဃီၤအသးဆူကစၢ်ယွၤအအိၣ်လီၤ. ဖဲန့ၣ်န့ၣ် အဝဲဟ့ၣ်လီၤစ့ၢ်ကီးတၢ်ကလုၢ်လၢ ယူဒၤဒီတကီၢ်ညါ ဖိဒံဖိသၣ်သူၣ်က့သးပှၢ်ခဲလၢာ်န့ၣ် ကဘၣ်ဒုးတၢ်အီၤလီၤ. ကဘၣ်ဒုးတၢ်အီၤလီၤ. ယူဒၤခဲလၢာ်ဃုာ်ဒီးစီၤယဟိၤၡဖးန့ၣ် အဝဲသ့ၣ်န့ၣ် ကဘၣ်မၤဝဲဒၣ်တၢ်ဒုးတၢ်အီၤတၢ်ထုကဖၣ်လီၤ. ဖဲန့ၣ်န့ၣ် ပှၤယူဒၤဖိ ဒိၣ်ဆံးပြံသွါကိးဒံနီၢ်ဂၤဒဲးဃုာ်ဒီးစီၤယဟိၤၡဖးန့ၣ် အဝဲသ့ၣ်ပာ်ဖှိၣ်ထီၣ်အသးလၢယွၤအတၢ်လုၢ်လီၢ်အမဲာ်ညါ, ဖဲန့ၣ်ဒီးပထံၣ်ဘၣ်လၢအဝဲသ့ၣ် ကိးသတြီထီၣ်ဝဲဒၣ်, ကိးထီၣ်ဝဲဒၣ်လၢကစၢ်ယွၤကမၤစၢၤအီၤန့ၣ်လီၤ. အဃိဒီးပထံၣ်ဘၣ်စ့ၢ်ကီးဝဲဒၣ်လၢကစၢ်ယွၤတဲအီၤဒ်လဲၣ်, ကစၢ်ယွၤတဲအီၤဒ်လဲၣ်န့ၣ် ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, တၢ်ဒုးတၢ်ယၤန့ၣ် တမ့ၢ်သုတၢ်ဘၣ်, အဝဲန့ၣ်န့ၣ်မ့ၢ်ဒၣ်ယွၤအတၢ်လီၤ. ကစၢ်ယွၤကအိၣ်ဒီးသုလီၤ. အဃိဒ်ယွၤတဲဘၣ်ဝဲဒၣ်စီၤယဟိၤၡဖးအသိးန့ၣ် အဝဲမၤဝဲဒၣ်အဃိ, အဝဲဒီးအပှၤဂီၢ်မုၢ်သ့ၣ်တဖၣ် ပှၤယူဒၤဖိသ့ၣ်တဖၣ် မၤဝဲဒၣ်အဃိလၢတၢ်ဒုးအဝဲအံၤအပူၤန့ၣ် အဝဲသ့ၣ် တဒူၣ်ဘၣ်နီတဘၣ်မ့ၢ်နီၤ, တၢ်နီတဘီဘၣ် ဘၣ်ဆၣ်အဝဲသ့ၣ်ဒိးန့ၢ်ဝဲဒၣ် တၢ်မၤနၢၤန့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. အဃိဒီးဒ်န့ၣ်အသိးလီၤ လၢပတၢ်အိၣ်မူပူၤန့ၣ် ပဂုာ်ကျဲးစၢး လၢပဂံၢ်ပဘါဒၣ်ပဝဲကိးနံၤဒဲးလီၤ. ဒ်သိးဒီးပကမၤနၢၤတၢ်လီၤ. ဘၣ်ဆၣ်ဒီးတၢ်မၤနၢၤန့ၣ် ဟဲသ့ဒၣ်ထဲလၢကစၢ်ယွၤအအိၣ်လီၤစ့ၢ်ကီးန့ၣ် ပတဘၣ်သးပ့ၤနီၣ်ဝဲဒၣ်ဘၣ်န့ၣ်လီၤ. အဃိဒီး ဒ်စီၤမိၤၡ့ အဝဲယူာ်ထီၣ်ဝဲဒၣ်အစုအသိး, ဒီးစီၤယိၤၡူ လၢစီၤယိၤၡူအတၢ်ဒုးအသိးန့ၣ် ပထံၣ်ဘၣ်လၢပှၤအၤမၤလ့းဖိသ့ၣ်တဖၣ် အဝဲသ့ၣ်ဒုးတၢ်အခါ စီၤမိၤၡ့လဲၤထီၣ်ဝဲဒၣ်လၢတၢ်ဖီခိၣ်ဒီး လဲၤယူာ်ထီၣ်အစု, ဒီးကိးထီၣ်ဝဲဒၣ်ကစၢ်ယွၤ ဒီးကစၢ်ယွၤအိၣ်ဒီးအီၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီးအလီၢ်အိၣ်ဝဲဒၣ်လၢ ပကဘၣ်ကွၢ်ထီၣ်တၢ် ဘုရားသခင်ထံမှာ မျှော်ကြည့်ရမယ်, ပကဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ဒုးအခါ ဒ်သိးစီၤယဟိၤၡဖးအသိးလီၤ. ပကဘၣ်အိၣ်ဆၢထၢၣ်စ့ၢ်ကီးဝဲဒၣ်လၢ ကစၢ်ယွၤအမဲာ်ညါ ဒီးပကဘၣ်ဃ့တၢ်လၢကစၢ်ယွၤအအိၣ် ဒ်ကစၢ်ယွၤမၢပှၤအသိးစ့ၢ်ကီးန့ၣ်လီၤ. အဃိဒီးပကဒိးန့ၢ်ဘၣ်ဝဲဒၣ်တၢ်မၤနၢၤန့ၣ်လီၤ. အဃိဒီးဖဲလၢပဒုးတၢ်အခါ ပကဘၣ်သ့ၣ်နီၣ်ထီဘိစ့ၢ်ကီးန့ၣ် ကစၢ်ယွၤန့ၣ်မ့ၢ်ဝဲဒၣ်ပတၢ်မၤနၢၤအပနီၣ်လီၤ. ဘုရားသခင်က မ့ၢ်ဒၣ်ပဝဲသ့ၣ်တဖၣ်ပ အောင်လံ လီၤ. The Lord is my banner. အဝဲန့ၣ်ပကဘၣ်သ့ၣ်နီၣ်ဝဲဒၣ်လၢပတၢ်အိၣ်မူပူၤထီဘိတထံၣ်ဃီန့ၣ်လီၤ. အဃိဒီးဖဲတယံာ်လၢၤဘၣ်အဆၢကတီၢ်ဘၣ်နီၤ ယနာ်သပှၢ်ကတၢၢ်ဝဲဒၣ်စ့ၢ်ကီးလီၤ. ယနာ်သပှၢ်ကတၢၢ်လၢသုကိးဂၤဒဲးစ့ၢ်ကီး သုကနာ်ဝဲဒၣ်လီၤ. လၢကစၢ်ယွၤကဟ့ၣ်ပှၤတၢ်မၤနၢၤလၢ ခဲအံၤပသးလီသ့ၣ်တဖၣ်လီၤ. ပသ့ၣ်ညါလီၤ တၢ်မၤနၢၤတၢ်မနုၤလဲၣ် ပသးလီန့ၣ် ပသ့ၣ်ညါအိၣ်လၢပပူၤကိးဂၤဒဲးလီၤ. တယံာ်လၢၤဘၣ်အဆၢကတီၢ်န့ၣ် ပကဒိးန့ၢ်ဘၣ်က့ၤဝဲဒၣ်ကိးဒံနီၢ်ဂၤဒဲးန့ၣ် ယနာ်သပှၢ်ကတၢၢ်စ့ၢ်ကီးန့ၣ်လီၤ. အဃိဒီးဆၢဂ့ၤဆၢဝါက့ၤသုကိးဒံနီၢ်ဂၤဒဲးစ့ၢ်ကီးလီၤ. ပဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတဘျီလၢ်လၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢအကိးသတြီထီၣ်ဝဲဒၣ်ကစၢ်ယွၤ ဒီးကွၢ်ဃီၤတၢ်ဆူကစၢ်ယွၤအအိၣ်ဒီး ကစၢ်ယွၤကဟ့ၣ်ပှၤတၢ်မၤနၢၤ ဒီးပကဒိးန့ၢ်ဘၣ်တၢ်သူၣ်မံသးမုာ် ဒီးပတၢ်အိၣ်မူစ့ၢ်ကီးန့ၣ် ပကပှဲၤဒီး